ယဖီဖိဘိၣ်ထီၣ်လံနီၤ, တၢ်အံၤမးန့ၣ် အါအါတလၢန့ၣ် ယဟ့ၣ်ပှၤကညီနီၤ, အါအါတလၢန့ၣ် ယထဲဟ့ၣ်ပှၤကညီဘိၣ်ကအိၣ်တဝၤ ပဝဲဘိၣ်ကအိၣ်တဝၤညါအံၤ, ဒီဒူၣ်ဒံးနီၤ, ကဒိပၠးနၤ, ကလီၤတပြူဘၣ်ဒံး, တနံၣ်တဘျီဟဲက့ၤထီၣ်ကဒါနီၤ, ဖီလၢတနံၣ်တဘျီဟဲက့ၤထီၣ်ကဒါ, တၢ်အီရံခါအံၤ ယထဲးတကွၢ်အံၤ ယသးမ့ၢ်ခိၣ်ဖီ, ထဲး, တၢ်ခါအံၤဖဲပအိၣ်နီၤ, ယအဖီဝံၤယဲမး တနံၣ်တဘျီဟဲက့ၤထီၣ်ကဒါ, ယပှၢ်ပျ့ၤမး, ထဲးဟ့ၣ်ပှၤကညီဒီဒူၣ်လံ တၢ်ဒ်န့ၣ် ယဒ့ဒိပၠးသုလၢဘိၣ်ဖိလီၤနီၤ, မ့ၢ်ဘိၣ်တၢ်ဃုန့ၣ် အလီၤအဲၣ်ဒိၣ်မး, တၢ်မၤအဘိၣ်န့ၣ်ဂ့ၤတၢ်လၢပှၤဒူၣ်လီၤ, အဘိၣ်မၤက့ၤဂ့ၤတမံၤဒံး, လီၤအဲၣ်မးနီၤ, လီၤအဲၣ်မး လီၤအဲၣ်မး အယဘိၣ်ဖိလီၤနီၤ, မ့ၢ်ဘိၣ်တၢ်ဃုယနဲၣ်ပၠးလီၤသု လီၤအဲၣ်ညါ, လီၤအဲၣ်သဲလဲၣ်, လီၤအဲၣ်မးနီၤ. ဂ့ၤတနံၣ်တဘျီက့ၤထီၣ်ကဒါအံၤနီၤ, အံၤတဂၤန့ၣ် တဟိဒံးဖိန့ၣ် ပှၤဆါဒီဒူၣ် အအိၣ်တစဲးမံၤလၢအဒူၣ်တစဲးအိၣ်, လၢအဆံးတစဲးအိၣ်, အအိၣ်ဝဲဒၣ် အယီၢ်အိၣ်ခံမံၤနီၤ, အိၣ်ဒံးတမံၤဒံး အလီၤဃးခံစဲး, တနံၣ်တဘျီက့ၤထီၣ်ကဒါန့ၣ် တၢ်တဂၤအံၤ ဖီခါအံၤပၢ်အံၤနီၤ, ယတၢ်တနံၣ်ညါန့ၣ် ယဖီန့ၣ်အဃၣ်အီၣ်ညါန့ၣ်, ယခးသံအဃၣ်တကတဝါယၤ အတဂ့ၤဒီးကိးမုၢ်နံၤကိးမုၢ်နံၤလၢၤ, အအံၤတၢ်တခါတၢ်ယီၢ်တခါအံၤ, လၢအဒၣ်လၢအံၤခယါယီၢ်ယိယိ တၢ်ခါယီၢ် မၤသးဖဲပူၤလၢခယါယီၢ်တွဲခံခါနီၤ, အအိၣ်တအါလၢၤ တနံၣ်ညါအဝဲ အအိၣ်ဒီးအထူၣ်ဒုးအိၣ်ဒီဒူၣ် အတဖီတအါဘၣ် ဖီဃၣ်အီၣ်မးနီၤ, တနံၣ်တဘျီဟဲက့ၤထီၣ်ကဒါဒ်အနီၤ, လၢနခယါယီၢ်ဝဲ အဟဲထီၣ်တဂ့ၤလၢၤဘၣ်မးနံၣ်ညါနီၤ, ယတခး ယခယူစံးအီၤတချုးဘၣ် ယမၤတၢ်လီၤ ကဲဖီခါယၤက့ၤတနံၣ်တဘျီကစၢ်ဟဲက့ၤမဲထီၣ်ကဒါအံၤနီၤ, အဖီထီၣ်တလၢာ်ဒံး အဖီထီၣ်တနီၤ, အဖိဖးထီၣ်ဒီဒူၣ်ဒံး, အဖိဖးဒီဒူၣ်ဒံး, လၢတခါမၤဘိၣ်လီၤသီလီၤနီၤ, တနံၣ်တဘျီကစၢ်ဟဲက့ၤထီၣ်ကဒါလီၤ, တၢ်တနံၣ်အံၤ အဝဲတဂ့ၤဒိၣ်ဒိၣ်လၢၤဘၣ်နီၤ, လၢမဟိန့ၣ် အဝဲထီဒိလၢသ့ၣ်ဖူခါအံၤဒံး, တနံၣ်ညါအဝဲ ဂ့ၤဒိၣ်ဒိၣ်အခီၣ်ဖုၣ်လီၤမး, တနံၣ်ညါဖီန့ၣ်အခီၣ်ဖုၣ်လီၤကိးခါဒီး တၢ်တဂ့ၤ, အယီၢ်အိၣ် တၢ်ခါအယီၢ်အိၣ်အစီလီၤ, တနံၣ်ညါအဝဲယီၢ်တစိၢ်လၢၤဘၣ်, ဘၣ်မနုၤဝဲယထဲး အဘိဃံလီၤ ပၣ်ဃုာ်လၢအဂ့ၢ်မး အဝဲသ့ၣ်ဂံၢ်ပာ်ညီဒံး, ဘၣ်တစိၢ်လၢၤဘၣ် တခါလၢ ဖံးတစဲးဖိတၢ်ဖိစံးအိၣ်တဖီန့ၣ်နီၤ, တၢ်ခါအံၤန့ၣ် အဝဲကဲခယါယီၢ်လၢအခၢၣ်သးနီၤ, အကတီၢ်န့ၣ်ဝါ, ဒီးတၢ်ခါအံၤန့ၣ် ခယါယီၢ်လၢအဘီၣ်လၢအခၢၣ်သး အကတီၢ်ဝါအံၤလီၤ. ဒီးတၢ်ခါအံၤန့ၣ် ခယါယီၢ်ခံခါဒဲးလီၤ, ခယါယီၢ်အကတီၢ်န့ၣ်အပှၢ်, အခၢၣ်သးန့ၣ် ခယါယီၢ် မ့ၢ်ဘၣ် ပၢ်ယီၢ်, ပၢ်ယီၢ်အပှၢ် အခၢၣ်သးန့ၣ် ပၢ်ယီၢ်ဘီၣ်နီၤ, လၢတခါအံၤတမံၤလီၤလၢ အဝါ ခယါယီၢ်တစဲးတဘှဲးဖိလီၤ, တဂၤတခါန့ၣ် အကွၢ်ထီၣ်တစဲးအံၤ တၢ်ခါအံၤအဝါနီၤ, တၢ်ခါအံၤမၤသးတဘိၣ်ထီၣ်ဒံးဘၣ်နီၤ, တဘှီၣ်ထီၣ်ဒံးဘၣ်နီၤ, sorry, တၢ်ခါန့ၣ်မၤသးတဘှီၣ်ထီၣ်ဒံးဘၣ်နီၤ, မ့ၢ်ဘှီၣ်ထီၣ်ဃ့မး တၢ်ခါလၢအဝါချၢကစံးလီၤမး, လၢခါအံၤအဂီၤ, အဝဲအိၣ်ဝဲဒၣ်အယီၢ်စိၣ်လီၤမး, တနံၣ်ညါနကွၢ်အဟဲထီၣ်လၢသီလီၤ, ယဖုလီၤ, အဝဲကဲဝဲဒၣ်အသံ ဟဲထီၣ်ကဒါတစိၢ်လၢၤဘၣ်, ထီၣ်ဒီးတဂ့ၤဒ်သိးမဟိဘၣ်နီၤ, မဟိဒုဒီဒူၣ် အခီၣ်ဖးထီလၢကွ့ၢ်မးနီၤ, ကတံၤကတိၤတနံၣ်ညါဒီး အဝဲစးတစဲးတဝါ မၤလၢလၢတဂ့ၤ, လီၤအဲၣ်, အချံန့ၣ်ဒ်အနံၣ်သိချံ အချံန့ၣ်ဒီဒူၣ်နီၤ, အချံကဒီဒူၣ်, အဝဲကဲဝဲဒၣ်အယီၢ်မျိုးမျိုးနီၤ, လၢခဲမဟိဂ့ၤမး, တနံၣ်ညါန့ၣ်မၤသး, အဝဲ ကွၢ်မ့ၢ်ဂ့ၤအီၤဒုး, မ့ၢ်လိၣ်ဘၣ်အချံအီၤဒုးတဲဒ့နီၤ, တနံၣ်ဘျီကစၢ်ဟဲက့ၤထီၣ်ပိာ်မၤလီၤ တလိၣ်လူထံဘၣ်နီၤ, ဖီဒုး, တၢ်မၤဖဲဖီပူၤဒီးကဖီဒုး မ့ၢ်လူဘၣ်သးထံ ဖီတမံၤတမံၤ, နမ့ၢ်လူအထံဒီးအဝဲ, ပတဲဝဲလဲၣ် ကဲးဝဲဒိၣ်ကဲး လီၤအဲၣ်မးဒ်, တၢ်ခါအံၤဒ်တဂ့ၤဒံးဘၣ်, တၢ်ဘိၣ်ဖီဒ်, တၢ်ဒိးပျးလၢအယံၤနီၤ. အဝဲကဲမးနီၤ အအိၣ်တခါအံၤ လီၤအဲၣ်တလီၤအဲၣ်လီၤဃာ်ညါကီၢ်ဖီကဲန့ၣ်, အလီၤဃာ်လၢဖီအသူး, ဖီအသူးလီၤဃာ် တလီၤဃာ်လၢဖီနီၢ်ကီၢ်ဘၣ်စ့, နမ့ၢ်ထံၣ်န့ၣ်ဆိကမိၣ်လၢဖီနီၢ်ကီၢ်ဘၣ်တဂၤယဲ, လီၤအဲၣ်ကသီထုးညါ, နံၣ်တဘျီဟဲက့ၤထီၣ်ကဒါနီၤဖီဒု အအိၣ်သၢခိၣ်, အအိၣ်သၢခိၣ်, အိၣ်သၢခိၣ်, ကဒိဒၣ်တၢ်ခံလီၤထံအဃိန့ၣ်နီၤ. လီၤအဲၣ်မး, အိၣ်တစဲးယဲ, လီၤဃာ်လၢကီၢ်ဖီနီၤ. အလီၤ, ယဖီလၢတနံၣ်တဘျီ ကစၢ်ဟဲက့ၤထီၣ်ကဒါအံၤနီၤ, တခါအိၣ်လၢယဒီးကပၤတၢ်ခါအယီၢ်ဘီ, ယခါအယီၢ်အီရ့နီၤ, တဖီဖီအံၤ တခိၣ်ခိၣ်န့ၣ်အိၣ်လၢအဖီ 10 ဘျဲၣ်ညါလံ, လၢအီရ့, ပှၤလၢအဘိၣ်ဖိဒုး, လီၤအဲၣ် လၢတခါအံၤ, လီၤ, orange လၢခါယၤ pink လၢ orange လၢခါယၤ pink လၢ orange လၢခါယၤ red, red ဝဲခါယၤ လီၤလၢအံၤ, လၢပျၢၤသ့ဖီ, လၢအံၤန့ၣ် ဒီဒူၣ်ဒံး, တဒ့, တဒ့တဒ့န့ၣ် ဖီဒီဒူၣ်ဒံးနီၤ, လီၤအဲၣ်ညါ, ဖီဘိၣ်ဖီဘိၣ်, တချုး, နီၤလီၤအဲၣ်မးဒံးဧါ, လီၤအဲၣ်မး, တၢ်ဒုးအပှၢ်ချ့မး ပှၢ်အါဘ့ၣ်မး, မ့ၢ်ကွၢ်တၢ်တခိၣ်အံၤ, ပလၢပှ့ၤစီၤမံၤခိၣ်ဖီလၢစဲမးအဖီတအါယၤတဂၤ ဖဲတကိးဝဲတခိၣ်တီအိၣ်ဖီ 10 ဘျဲၣ်, ဝဲလီၤတၢ်ဒုး, လၢခါဒုးအဘိၣ်ဖိတဖီလီၤန့ၣ် ဖီထီၣ်မးက့ၤန့ၣ်, အံၤလံ, ကဲသ့ယီၤ ကဲသ့ယီၤ, မ့ၢ်အဘီ, မ့ၢ်အဂီၤခိၣ်လီၤဘှၣ်လံနီၤ, အလီၤ ဖီလၢတနံၣ်တဘျီက့ၤထီၣ်ကဒါန့ၣ်အံၤ ဖီခါပၢ်အံၤနီၤ, အံၤလံခါအယီၢ်လၢဝဲတမံၤလီၤ အယီၢ်လၢ orange, လံခါအယီၢ်လၢအ pink အံၤလံလံၤဖီခါတနံၣ်တဘျီ တနံၣ်တဘျီဟဲက့ၤထီၣ်ကဒါအံၤလီၤနီၤ ဖီခါ